ဘၣ်ဟး လဲၤဂ့ၤတကိးသ့ၣ်, ပှၤအိၣ် ပတဲလဲၣ်, တနံၤဟဲခးထီၣ်တသီခံသီ, အီၣ်မ့ၤဘၣ်တၢ်နီတမံၤဘၣ်စ့ၢ်, သုခးဂၤထီၣ်လၢအသီတဝီဒီးမး, နဒ်ဟဲတနံၤအီၤလၢမုၢ်ဃ့ၢ်လီၤပာ်မး, အဝဲဒၣ် ကတဲယၤလဲၣ်ဝဲ ကခိးကွၢ်လၢ လံၣ်ပျၢ်မး, ကဟဲအီၣ်တဒုယၤတဲဘၣ်ယၤမုၢ်ဟါပာ်, တၢ်ပဟဲတၢ်လၢမုၢ်ဟါလီၤပာ်, ခးထိၣ်ဒိၣ်ဒီးအီၣ်တအိၣ်လၢၤဘၣ်တၢ်တီညါဒ်ဒီး ကလဲၣ်, ထိၣ်ဖိမတၤဟးအီၣ်တၢ်ဖီတအါလၢၤယဲဘၣ်, အီၣ်ဒုးအီတနီၤဒံးမး အဖီလီၤဝ့ၢ်လၢၢ်တနီၤ, အိၣ်ဟိအိၣ်က့ၤဒ်စးထီၣ်လၢ ကဘၣ်ဟးကျီက့ၤကဲနၤဧၢ, ကဘၣ်ကျီကဲဘၣ်မၤလၢန့ၣ်ပာ်ဂီၤဒီး တၢ်ဃုအဃိမ့ၢ်ဘၣ်မၤကိးမံၤဒီးကိးသ့ၣ်နီၤ, တဲလဲၣ်ပအိၣ်ဝဲဒ်တၢ် ပကတဲမးလၢပမ့ၢ်ပှ့ၤဝဲဒၣ်လၢ ပှၤဆၣ်ဝံၤဒီး မၤသးပတိၢ်ဖိထးဖိတဘၣ်ဂီၢ်ဒီး ပကဘၣ်ဃုအီၣ်လၢပှၢ်ပူၤတနီၤ, ဒီးဘၣ်မၤလၢတၢ်ယဲ ဃုလၢပှၢ်ပူၤယဲ, ကဘၣ်မၤဝဲဒၣ်ကိးမံၤကိးမံၤလီၤမး, နသ့ၣ်န့ၣ် ပဃုတၢ်ကွၢ်လၢကန့ၢ်ဝဲမးနီၤ, ပဟ့ၣ်နဲၣ်ပၠးတမုၢ်တကိးဒီး, ဒီးနသ့ၣ် ယဘၣ်စံးဘျုးမုၢ်တကိးနီၤ, တၢ်မ့ၢ်ယ video ဒီးအလီၤယၢ်ကိးနံၤဒဲးနီၤ, အကလီၤယၢ်လီၤ ယကဂဲၤကွၢ်လၢကယဂဲၤသ့အဃိဒၣ်န့ၣ်ဒီး ယဘၣ်စံးဘျုးလၢသုကွၢ်ယတၢ်ဂီၤမူနီၤ, သု like ယ share ယၤဒီး ယဘၣ်တၢ်ဘျုးဖးဒိၣ်ဖးထီတဘိတဖုၣ်ဃီဒံးဘၣ်, ဒီးပကကွၢ်သုညါနီၤ, မ့ၢ်ပကန့ၢ်ယဲ ပှဲၤဘ့ၣ်ပှဲၤဘ့ၣ်လဲၣ်ဒီး ပကယၤတဘၣ်တယၤတုၤလၢမ့ၢ်န့ၣ်ကပျးတကိးသ့ၣ်နီၤ. တကိးဒ့ၣ် ထိၣ်န့ၣ်ဘၣ်ဒီးအိၣ်လၢအီၣ်တၢ်ပူၤဒံးပူၤန့ၣ်, တနံၤညါဃီမုၢ်ဃုန့ၣ်, မ့ၢ်အိၣ်ဘှံးဝဲန့ၣ်, တထံၣ်အီၣ်တၢ်နီတမံၤဒီး, အဝဲဒၣ် အိၣ်ခိးနံၤညါတဲခိၣ်ဃ့နီၤ, ခိၣ်ဃ့မး, အိၣ်လီၤဂာ်မး ယအိၣ်ဘျဲမးတဝီလံ, ထိၣ်တပီၤအဟဲဟဲဆှါဖံးန့ၣ်, အဟဲထိၣ်ကယီဘီဘ့ၣ်ခးတချုး, တမ့ၢ်ကယါဖးန့ၢ်နၤသ့ၣ်ဒီး အဝဲတၢ်လၢဆူၣ်လၢဒံးဆှါသ့ၣ်ဂီၤ, ဖီၣ်ချုးလၢၤဘၣ်, အဖးလီၤဆီယဲၢ်, နသ့ၣ်ဒုးဒၣ် မ့ၢ်အီၣ်ကအီၣ်ဂီၤခိၣ်ထံၣ်တဲဘၣ်မူအီၤတၢ်ဟဲတဆိယဲၢ်ဘၣ်, ဟဲဂ့ၤလၢမုၢ်ဃ့ၢ်လီၤပာ်ဒုးဂ့ၤလၢသးယဲၢ်, မ့ၢ်သ့ၣ်ဒုး ကခိးကွၢ်တုၤလၢ အခါဘၣ်ကီး တဘၣ်ဘၣ်ကျါလီၤ, တဘၣ်, မ့ၢ်လဲၤလိၣ်နၤယၤလံ, ဒီးတၢ် ခိၣ်ဒုးလၢန့ၣ်ကျိစၢ်ချံဒုးဂဲၤနၤလီၤဝဲလီၤ, ခးဘၣ်တထံၣ်, ဖဲဂ့ၤမး, ကဲမ့ၢ်အဟိတမံၤ, ခးဒီး ယၤတဘၣ်, ခးလၢဘ့ၣ်ဒီးနီၤ, ခးဘ့ၣ်ဒီး အိၣ်ယူၤဘၣ်လံဒီး, အိၣ်ထိၣ်ဖိဆံးဆံးလဲၤလဲၤလီၤ, အယူၤလၢဒီး တအိၣ်နီတမံၤလီၤ, အနီၤဒၣ်, အအိၣ်အီၣ်တၢ်, အအီၣ်တၢ်လၢနကယၤတဘၣ်လံ, နကခးဒီးခးသ့, ဒ်သိးခးတဘၣ်ဒ်သိးအိၣ်တပျီဘၣ်န့ၣ်, အအိၣ် နီၤဒၣ်လဲၤဒၣ်ခိးတကဲဘၣ်ခးအီၤဒုးဘၣ် ဒိၣ်တဟဲနီတဘ့ၣ် အိၣ်, ကိးခးထိၣ်နံၤညါအံၤစ့နၤဝဲ နသ့ၣ်ဒုးတလိၣ်ဘၣ် န့ၣ်တဘ့ၣ်ခံဘ့ၣ်ဖိ ထိၣ်ဖိ လၢအညၣ်ဆၢဒီးပၢ်တနီၤယဲမး, အဝဲ ကတဲလဲၣ် ခိးလံဒုးကခိးတုၤလၢမုၢ်ဟါလီၤမး, ခိးတုၤလၢ 6 နၣ်ရံၣ်ဘျဲၣ်ဘျဲၣ်မးကက့ၤဂီၤလီၤ, မ့ၢ်ကမၤသးယါလဲၣ်, ထံၣ်လၢဃဲၤဒုးဃဲၤဒုး ခွဲးခွဲး ခးဒ်ပှၢ်နတၢ်ဖုးနတၢ်ကၠံဒ်ကွၢ်ဒီးဂ့ၤယၤ ဃုဒၣ်, ဃုဒၣ်အိၣ်လၢအဘၣ်ပူၤန့ၣ်ပူၤန့ၣ်မး, ဘၣ်န့ၣ်န့ၣ် ဃုတၢ်ဘၣ်မး ဘၣ်န့ၣ်န့ၣ် ဃုတဘၣ်ယၤမးအလိၣ်ယၤလၢသ့ၣ်ညါဘၣ်, ယဆိကမိၣ်ဒီးကလိၣ်အိၣ်တမံၤမး, မ့ၢ်တလိၣ်ဒိၣ်ဒီးလိၣ်ဆံးအိၣ်တမံၤလီၤ, တၢ်ဖိတခါန့ၣ်သ့ၣ်ကအီၣ်တၢ်ကိးနံၤဒဲးဖး, ကဟးအီၣ်တၢ်လၢအဂၤယံၤမး ကဲအီၣ်န့ၣ်သ့ၣ်ဖိ ဝၣ်ဖိလဲၤလဲၤတမံၤဘၣ် ကဟးအီၣ်လၢတၢ်ဖိဃၢ်နီၤ, လၢအဝဲကတဲယၤလဲၣ် သ့ၣ်သၣ်တနီၤ, အါတက့ၢ်လၢအဒိးခံန့ၣ်အအိၣ်, အကဲဒၣ်ဝဲဒၣ် တရံးဒ့မ့ၢ်လၢအဒ့အါယံၤနီၤ, အဒိးခံပူၤနခိးခိးခိးဘျဲၣ်ခိးဝဲတၢ်, နခိးခိးခိးနကခးဘ့ၣ်ဘ့ၣ်ခးသ့ထီၣ်ထီၣ်ယံၤဘၣ်တထံၣ်န့ၣ်, အဒိးသးမ့ၢ်ဘၣ်ဂီၢ်ယမၤခးဘၣ် ဘၣ်ထံၣ်ခိးတကဲအခါလိာ်ယါန့ၣ်န့ၣ်, အလဲၤဘၣ်သ့ၣ်ဒ့ဝဲဖုးက့ၣ်ဒ်န့ၣ်ကွၢ်ဒီးဂ့ၤအီၤန့ၣ် ပှၤတကိးသ့ၣ်နီၤ တနံၤညါဃီဒုးကတဲလဲၣ် ခးထိၣ်တစိဒံးဘၣ်နီၤ န့ၢ်အီၣ်ဒီဒူၣ်ဒံးယဲ, န့ၢ်အီၣ်ဃုဘ့ၣ် နွံဘ့ၣ်နီၤ, လဲၤထဲးဆူၣ်ဝံၤတဘ့ၣ်, ထဲးဆူၣ်ဝံၤတဘ့ၣ်ဒီး ဒိးန့ၢ်ယၤအံၤ, ယထဲးဝဲဆူၣ်တဘ့ၣ်နီၤ, အဝဲဒၣ်ကဲဒၣ် နၤရ့ၣ်ဒုး ကခိးကွၢ် တုၤလၢ 6 နၣ်ရံၣ်မး အခါဒ် 5 နၣ်ရံၣ်လံမး, 5 နၣ်ရံၣ်, တုၤလၢ 6 နၣ်ရံၣ်, တုၤလၢ 6 နၣ်ရံၣ်ဘျီဒုးကတဲ, မုၢ်ကက့ၤဒုး ပပျးသ့ဘၣ်က့ၤ ကွၢ်က့ၤလၢဒၢးတီၤမးနီၤ, အကဲဒၣ်ဖဲဝဲဒုးကွၢ်သ့လၢၤဘၣ်. နၤရ့ၣ်န့ၣ် ထိၣ်တမီၢ်ဒီးက့ၤအီၣ်သ့တဝီဒံးနီၤ, လဲၤဟံၣ်ဖိဃီဖိ ဝဲဘၣ်တအီၣ်ဒံးနီၤ, ကဲဒၣ်ထိၣ်လၢအညၣ်ဆၢဒုးယဲနီၤ, ယထိၣ်ဖိဒုးအညၣ်ဆၢမး, မ့မ့ၢ်တၢ်ဒုးအညၣ်ဆၢဒုးဆၢ တပီဆၢဒီဒိၣ်ဘၣ်, တၢ်မ့ၢ်အကွံတၢ်ဒုးနီၤ, အအံၤဂီၢ်ဒီး အဝဲဒၣ်ကိးဝဲဒၣ်ထိၣ်ဆၢဖီတၢ်ဒုး, ထိၣ်ဆၢဖီဂီၢ်ဒီး အဝဲဒၣ်ကတဲလဲၣ်, အဒ်သိးထိၣ်ကွါယဲလီၤနီၤ, မၤသးဝဲဒၣ် အဘ့ၣ်ကွံကွံကွံယဲလီၤ, ကလဲၣ်ကလီၤဒီး ခိးကွၢ်လၢပက့ၤလၢဒၢးလီၤတကိးသ့ၣ်နီၤ. ပှၤကိးသ့ၣ် ခိးခးလံၣ် ဆိကမိၣ်ကခးကွၢ်လံၣ်တဒုဒီး လံၣ်တဟဲလီၤဘၣ်, ဘၣ်ဒီးအီၣ်ဝဲဘျဲထီၣ်ယဲနၤ, ဒီး ထိၣ်ဒုး ထဲးဆူၣ်ဝံၤလံမး, နသ့ၣ် ဒ်သိးဖဲဟ့ၣ်နဲၣ်ပၠးတကိးန့ၣ် န့ၢ်တၢ်ပှဲၤပှဲၤန့ၣ်လီၤ, နသ့ၣ်ဒီး အဝဲဒၣ် ပကတဲယၤလဲၣ် ဃုတၢ်ဒုးအိၣ်လၢန့ၢ်အါဘျီန့ၢ်ကၢဘျီကၢန့ၣ်လီၤ, ဒီးလၢသုကွၢ်တၢ်မူကတၢၢ် စံးဘျုးလၢကၠီဘၣ်နီၤ ယွၤဆိၣ်ဂ့ၤနီၤ, bye.